ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ဒီးပမ့ၢ်ကွၢ် ယွၤမၤတၢ်အဒိၣ်လၢဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်လၢမုၢ်တဂီၤညါအံၤ, ကစၢ်ယွၤမၤတၢ်အဒိၣ်လၢအဝဲသ့ၣ်အဂီၢ်အဃိဒီး, ဒီးလၢမုၢ်တဂီၤညါအံၤန့ၣ် ပကအိၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ပမ့ၢ်ကနၣ်မုၢ်ဂီၤန့ၣ် သရၣ်စၢၤရိထီၣ်ဝဲတဘျုးထံၣ်နီၤ, အယွၤအတၢ်ဆိၣ်ဂ့ၤသ့ၣ်တဖၣ် ဘၣ်ဟံၣ်ဖိဃီဖိ, ကစၢ်ယွၤအတၢ်ဆီၣ်တၢ်တွးအဝဲသ့ၣ်ဟံၣ်ဖိဃီဖိအဃိဒီး တစံးဘျုးကစၢ်ယွၤဘၣ်အိၣ်တသ့ဘၣ်, ဒီးအဝဲမ့ၢ်တၢ်လၢ မ့ၢ်ဝဲဒၣ်သပှၢ်ကတၢၢ်လီၤ. ကစၢ်ယွၤမၤတၢ်ဒိၣ်လၢပဟံၣ်ဖိဃီဖိ ပဒူၣ်ဖိထၢဖိအဂီၢ်လီၤ. ပမ့ၢ်ကွၢ် ပဟံၣ်ဖိဃီဖိတဒူၣ်ဘၣ်တဒူၣ်န့ၣ်, ပလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်တနံၤဘၣ်တနံၤန့ၣ် ပှဲၤဒီးယွၤအဘျုးအဖှိၣ်အတၢ်ဆိၣ်ဂ့ၤ, ပတတုၤဘၣ်လၢတၢ်ကီတၢ်ခဲအပူၤ တုၤဒၣ်လဲာ်လၢ ပထုးထီၣ်ဝံၤပသးသမူတန့ၢ်ဘၣ်န့ၣ် တအိၣ်ဘၣ်. မ့မ့ၢ်တခီန့ၣ် ကစၢ်ယွၤအိၣ်ပူၤမၤစၢၤပှၤလၢပတၢ်လဲၤခီဖျိအပူၤ, ဒီးပလဲၤခီဖျိဘၣ်ပှၤဂ့ၤဂ့ၤတုၤဒီးလၢ 2026 ကခီခီဒီးလၢခံလါဘဲလီၤ. အဃိသတးန့ၣ် အလီၢ်အိၣ်ဝဲသပှၢ်ကတၢၢ်လၢပဘၣ်စံးဘျုးကစၢ်ယွၤလၢအမၤတၢ်အဒိၣ်လၢပဟံၣ်ဖိဃီဖိ ပဒူၣ်ဖိထၢဖိအဂီၢ်လီၤ. လၢတၢ်စံးဘျုးစံးဖှိၣ် ဒီးလၢပှၤကစၢ်ကလုၢ်ကထါ ပှၤအမူ တၢ်နာ်လၢတၢ်ကလုၢ်ကထါ ဝံၤလၢသရၣ်ဖဲ လၢသုဘၣ်ထံးခါလၢသုသူၣ်ကီဒု သ့ၣ်တဖၣ်ဖီခိၣ်မ့ၢ်ဂ့ၤ, မ်ကစၢ်ဆိၣ်ဂ့ၤက့ၤ ယွၤသ့ၣ်တဖၣ် လၢတၢ်မူ လၢတၢ်မၤသကိးကစၢ်သုတၢ်မၤမ့ၢ်ဝဲ ပစံးဘျုးပဆိၣ်ဂ့ၤလီၤပှၤလီၤ. စံးလီၤဆီဘၣ် အိၣ်ဒီးခီနီဖိ ဒီးပဝဲသ့ၣ်တဖၣ်အဂီၢ်လီၤ. ဝံၣ်မ့ၢ်ဂ့ၤ တဝံၣ်မ့ၢ်ဂ့ၤ ဒ်ဒီး ဝံၣ်တမီၢ် တဝံၣ်တမီၢ် ပတဟီသကိးဝံၤမး ပတတဲသကိး အမ့ၢ်ဝဲပဒုးသ့ၣ်ညါ လၢပှၤလၢတၢ်ဘူၣ်တၢ်ဘါဝံၤအလီၢ်ခံလီၤ. ပတအီသကိးတၢ်ဝံၤမး ပဝဲသ့ၣ်လီၤ. ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ် တၢ်ပတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, ဖီကညီကအီၣ်လီၤ တနံၤအံၤဒုး, တနံၤအံၤဒုး ဘူၣ်ထီၣ်ဘါယွၤဝံၤဒုး အိၣ်ဝဲလၢတၢ်ကပြုၢ်ထီၣ်ဒီးလီၤ. ကမၤလၢအီၣ်ကဒီးလီၤဒီး အဝဲကမၤလၢအီၣ်ကဒီးလီၤ, အီၣ်ကဒီးလံဖဲ အီၣ်လီၤ, လဲၤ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 အံၤ, တၢ်ဘူၣ်တၢ်ဘါဝံၤလံ အိၣ်ဝဲလၢရဲၣ်ကျဲၤလၢတၢ်အီၣ်တၢ်အီတပတီၢ်ကဒီး လၢဒီပုၢ်ဒီဝဲၢ်သ့ၣ်ဧၢ, ယၤမိၢ်န့ၢ်ဒံးခီနီခီနီ, အီၣ်ခီနီ အီၣ်ခီနီလံ အီၣ်လံ, အီၣ်လၢစုန့ၣ် တၢ်နာ်က့ၤ တၢ်နၢ်ဘၣ်လၢအီၣ်ခီနီဘျဲဘၣ်, တၢ်နုၤကကိးကကိးနၤ ကိးတချုးနီတဘျီ, ယဲလီၤမၢ်တဒၣ်, အဝဲထီၣ်ကၠိဝံၤနီၤ, ဘျဲဝဲကဝီၤကဝဲ, မ့မ့ၢ်ဒီးဟံၣ်ဒီးကၠိန့ၣ်ဘျဲလံ, ဘျဲတယၤက့ၤတယၤဘၣ်လံ, ဘျဲဝဲဒၣ်ကၠိ, ကၠိညိဘျဲလံ, လၢပှၤယီၤတဘျဲလံ အဝဲပှၤတဲ တဆံတဲ, ဒ်သိးလၢတၢ်သံကဒုကဒု ကၠိသၣ်ပျံၤဝဲဒၣ် ဝဲကွၢ်ဖဲသရိာ်ပူၤသးပှဲၤလီၤ, ဒီးဘၣ်တဲဝဲဒၣ်, အဝဲန့ၣ်မၤဒီးကသံၣ်ညါကီးအမိၢ်ဖးတဘျီဂီၢ်, တၢ်သံကဒုကဒု ပျံၤဝဲဒၣ်ကွၢ်သရိာ်တပှဲၤလီၤ. ကဲ ဒီပုၢ်ဒီဝဲၢ်သ့ၣ် သ့ၣ်ညါဒီး အီၣ်ဝံၤအီၣ်ကဲလံ အိၣ်လၢဆူညါပတီၢ်ပှၤကထဲးဆီဆူၣ်အီၤ ပှၤတဲပှၤဆါဆီ ဟဲပှၤနိၣ်ဖိဒီး ပစံလီၢ်ခီၣ်လီၢ်ဒီး ပကထဲးဆီဆူၣ်နီၤ ပကထဲးဆီဆူၣ် ဖိသၣ်ကထဲးဆီဆူၣ် အိၣ်ဘှံးနံၤကၠိဖိသ့ၣ်ဝဲဆါဆီ ဒီးဆီဒံၣ် ယဟံးဘ့ၣ် 10 ယပှ့ၤဘ့ၣ် 10 ဘၣ် ပှ့ၤစၢၤသ့ၣ်ဝဲဘ့ၣ် 10 ဒီးဆီဒံၣ်ဆါတၢ် ကဲ သ့ၣ်ညါဒုး သံကွၢ်လိာ်သးတဂ့ၤနီၤ သံကွၢ်လိာ်သးတဂ့ၤ လၢအံၤနီၤ ဒီပုၢ်ဝဲၢ်သ့ၣ် ပှၤထဲးဆီဆူၣ်လံ ဖိမုၣ်ဖိခွါသ့ၣ်တဖၣ်ထဲးဆီဆူၣ်လဲၤကူၣ်နၤ အဝဲ Sunday school မၤအါထီၣ်စ့မး လဲၤထီၣ်တၢ်ချၢဘူၣ်ဘၣ်ယဲတၢ်ဂိၢ် အသ့ၣ်မၤအါထီၣ်စ့ Sunday school မၤအါထီၣ်စ့ ကဆါဆီ အဝဲပအါပ့ဘ့ၣ် 10 ဆီဒံၣ်သကး ဆီလဲၤလဲၤ ဆီလဲၤလဲၤ ကုလဲၤကူၣ်လီၤ ဖါတံၢ်အထူ ကုလဲၤကူၣ်န့ၣ် ဖါတံၢ်အထူ လဲၤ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  ပှၤဝၤသးစၢ်ဘၣ်ကနၤနၤ Sunday school ဘၣ်အံၤ ပြဲး ပြဲးပြဲးလၢယၤအံၤ အဝဲအိၣ်လၢတၢ်အိၣ်သကိးအသနၢၣ်နီၤ တၢ်ထဲးဆီဆူၣ်သနၢၣ် တၢ်အိၣ်သကိးအသနၢၣ် အိၣ်သကိးအိၣ်ပဟၢဂ့ၤအသနၢၣ်လီၤ အဝဲအိၣ်လၢတၢ်အိၣ်သကိးပဟၢပနၢၣ် တၢ်ခံဂၤပီစးထီၣ်ခဲလၢာ်ဟီ ပှၤအီၣ်ဝံၤပှၤက့ၤလၢာ် သုအီၣ်က့ၤ လၢဒီပုၢ်ဝဲၢ်သ့ၣ် ညါဖဲဘါယွၤလၢသရၣ်ဟံၣ် အဝဲပိာ်မုၣ်ကရၢဖိနီၤ ပိာ်မုၣ်ကရၢဖိ မိၢ်န့ၣ် မိၢ်န့ၣ်လီၤ အမိၢ်န့ၣ်လီၤဝဲ သးပှၢ် သးပှၢ်လံ တသးတဘီၣ်ဘၣ် သးတဘီၣ်လီၤ သးပှၢ်လံ ထံဂ့ၤဘၣ်ထံဂ့ၤ Alright, okay နီၤ ဒီပုၢ်ဝဲၢ်သ့ၣ်ဒီး တၢ်ဖိမုၣ်ဖိခွါသ့ၣ်တဖၣ်နီၤ ကဲ သရၣ်မုၣ်ပပဲအီၣ်ခဲလၢာ်ဘၣ် ပှၤအီၣ်လၢာ်လံ အတၢ်ကဆူ အီၣ်တုၤသၢဝီဒီး Okay ပကတဲတၢ်မုၢ်ပှဲၤလီၤနီၤ ပထံၣ်တၢ်မုၢ်လၢခံဘ့ၣ်နီၤ ယွၤဆိၣ်ဂ့ၤပှၤဒီးပြးနီၤ ပဒီပုၢ်ဝဲၢ်လၢတဂၤကွၢ်တၢ်ဝဲသ့ၣ်တဖၣ် Okay ပထံၣ်တၢ်မုၢ်လၢခံဘ့ၣ် Alright.